ဂီၤနံၤဟါနၤလၢကိးဂၤဒဲးနီၤ, ခဲဒီး ကၠီဒိၣ်မးဖိကိးပၠးသုခီနီမးနီၤ, ပကိးဝဲဒၣ် ခီနီတကွၢ်မးနီၤ, ပကိးပၠးသုမးနီၤ, ကိးပၠးသုလီၤဘျီ, ကိးပၠးသုမးနီၤ. မ့ၢ်အီၣ်ဝဲလၢကၠီဒိၣ်မးဖိ, ကၠီဒိၣ်, မ့ၢ်အီၣ်လၢကၠီဒိၣ်ဒီး စဲးဝဲဒၣ်, ကၠီဒိၣ်, ကၠီဒိၣ်ဒီးအီၣ်တဝံၣ်ဧါ, မ့ၢ်အီၣ်ဝဲလၢအဖိမုၣ်ဒီး ပှၤ စဲးလီၤဝဲန့ၣ်, ပှၤကြံလီၤဝဲဒီး, မ့ၢ်ဘၣ်သးဟဲသ့နီၤ, တၢ်တနံၤအတီၢ်ပူၤလီၤမးလီၤ ခဲကိးဒီးအိၣ်လၢၤဘၣ်, ဝံကုၢ်လီၤ, တမ့ၢ်ဟဲအီၣ်တစိၤဘၣ်, မ့ၢ်ဟဲအီၣ်သ့မး တၢ်နံၤအတီၢ်ပူၤမး, မ့ၢ်ဟဲအီၣ်ခဲကိးဒီး အိၣ်လၢၤဘၣ်. ကွၢ်လီၤအီၣ်တံၢ်ဒီးနီၤ, အပှၤ, ဝံၣ်ဒၣ်ထံ, အပှၤခီနီၣ်ထံဘၣ်က့ၤတၢ်ဖးစဲးဧါ, တၢ်မ့ၢ်သုဒီပျးယဲ သုသ့ၣ်ညါမး, ပန့ၣ်သုဘၣ်အီၣ်ပျး, ဝံကီးမး နဘ့ၣ်ဘိဃီ, နဘ့ၣ်ခံဂၤ, တၢ်ဒီးကျိး, တဲနဘ့ၣ်အီၤညီကိးယၤလဲၣ်, နဘ့ၣ်ဒုး, နဘ့ၣ်ကဘၣ်ခိၣ်ကဘၣ်, ပှၤကညီကျိာ်န့ၣ်, ပှၤကညီကျိာ်ကဘၣ်လၢဆဲးဆးထူၣ်ဧါ, နဘ့ၣ်ဆါလၢ, နဘ့ၣ်ဆါ, နသံကွၢ်နဘ့ၣ်ပှၤကညီကိးယၤလဲၣ်, မ့ၢ်ပှၤသ့ၣ်ညါယၤ, မ့မ့ၢ်ယၤလီၤ တဲမ့ၢ်တဘၣ်အီၤမး, မ့ၢ်သ့ၣ်ညါ comment မ့ၢ်, မ့ၢ်နနဘ့ၣ်န့ၣ် ပှၤကညီကိးဝဲယၤလဲၣ် comment ဒံး, နဘ့ၣ်ဂ့ၤမး, တဘၣ်ဝါလဲၣ်, သူလၢတဘၣ်ဝါ, ကစၢ်သူလီၤဝဲ, လၢန့ၣ် ပှၤသူဝဲလၢကျိးဝဲဒၣ်အံၤ, ကၠီဒိၣ်မးဖိသူလီၤအံၤ, ကျိးလၢ, ဘၣ်သူလီၤ, တဲနၤ, တၢ်ကၠီဒိၣ်မး ပှၤဆိကမိၣ်ဆံးယၤမး, တၢ်နီၢ်ကီၢ်န့ၣ်, ယၤအံၤ ယဖးကျဲညါ ပှၤဝံတကွၢ်နီၤ, နီၢ်ဝံမး, ဝဲကၠီဒိၣ်, မ့ၢ်ကလီၤဟဲဟးလၢမၤအိၣ်နီၤ, မၤကတဲအီၤမုၢ်နီၤ, ခီနီခီနီ, ပှၤခွါအယၤနီၤ, အပှၤ, ပှဲၤပဲၣ်လဲၣ် ခံပဲၣ်ဧါသၢပဲၣ်ဧါ, အအိၣ်ခံပဲၣ်သၢပဲၣ်, သၢပဲၣ်ပာ်လီၤသၢပဲၣ် မ့ၢ်လၢပှ့ၤလၢစဲဒုးကဘၣ်, အဘၣ် 20, 30, 40, 50 ညါဒီး, ဝဲအီၣ်န့ၢ်ဒီး, မ့ၢ်အီၣ်ပယီၤလၢကၠီဒိၣ်အဖိမုၣ်နီၤ, ဝဲ တဲဝဲကိးနၤမၤဘူးဒံးဧါ နအီၣ်ဒၣ်ဒၣ်, ဘူးယၤ ဘူးယၤ, မၤဖိဒီး, ဒီးကိးအီၣ်ကဲ ကိးမ့ၢ်တဘူၣ်ဒီး ပကီၢ်စီလီၤယၤမ့ၢ်, လီၤတံၢ်ယၤ, ကလၢလီၤနီၤ, လၢလံနီၤ, လၢလံနီၤဝဲ, ဝဲဒ်စ့ၢ်ကီး ကဲနတဲဝဲနပျံၤသးယၤလၢ ပှၤ, အလၢကွၢ်တၢ်မူဖျၢၣ်ဒီး ဆိကမိၣ်ဒီး, သုဘၣ်ပာ်ယၤဒီးနၤ, သုဘၣ်အီၣ်ဒီး, စံးဘျုးဘၣ်ပှၤကွၢ်တၢ်ဖိစဲးဝဲဒီး, စံးဘျုးဘၣ်, စံးဘျုးသုမးနီၤ လၢသုကွၢ်ဝဲယတၢ်ဂီၤမူအံၤမးနီၤ, ဝဲနတၢ်ဒီး ဖးန့ၢ်အီၣ်ဃိးအီၣ်ထံခဲလၢာ်ဒီး, OK OK မၤကတၢၢ်တၢ်မူယီလီၤနီၤ, ကဲ bye bye, bye bye တၢ်ဘျုးတၢ်ဘျုး.